မဆါ ကၠူၤလါထီၣ် 5 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် KNU သုးက့ 8 ပၢလီၢ်ကဝီၤ KNLA ပာ်ဖှိၣ်ပှၤသုးဖိဒီး သုးမီၤစိရိၤပှၤသုးဖိကဆူး လါမ့ၤဒီတလါအတီၢ်ပူၤ တၢ်ဒုးကဲထီၣ် 107 ဝီဒီး သုးမီၤစိရိၤပှၤသုးဖိတခီပၤသံကွံာ်အဂၤ 60 ဘၣ်ဒိဘၣ်ထံးသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတီၢ်ပူၤ ကညီဒီကလုာ်တၢ်ပူၤဖျဲးအသုးမုၢ်ပာ်ဖှိၣ်ပှၤသုးဖိတခီပၤ ဘၣ်ဒိအဆံးတက့ၢ်တနီၤအိၣ်န့ၣ်လီၤ. လါမ့ၤတီၢ်ပူၤ သုးမီၤစိရိၤပှၤသုးဖိတ့ၢ်လီၤမ့ၣ်ပိၢ်လၢကဘီယူၤအဃိ လီၢ်ကဝီၤတၢ်ဖိသံကွံာ်ဃိးဂၤဒီး တ့ၢ်လီၤဝဲ ပေါင် 500 မ့ၣ်ပိၢ် 12 ဖျၢၣ်အိၣ်ဒီး အပတီၢ်ထီ drone သ့ၣ်တဖၣ်သူဝဲဒၣ်ဒီး တ့ၢ်လီၤဝဲမ့ၣ်ပိၢ်အဒိၣ်အဆံး ခဲလၢာ်ခဲဆ့အိၣ်အဖျၢၣ် 1000 အဃိ ဟံၣ် 16 ဖျၢၣ် ဝၢဖီတဖျၢၣ်ဘၣ်ဒိဟးဂီၤကွံာ်ဒီး လီၢ်ကဝီၤဒူဖိသဝီဖိသူအီၤဖျါအီၤတၢ် တၢ်လီၢ်ကဝီၤကိးညါပူၤလီၤတဲာ်အဃိ တၢ်ဘၣ်ဒိဟးဂီၤအိၣ်ဒီး ဟံၣ်သ့ၣ်တဖၣ်ဘူၣ်ဃာ်ဝဲတၢ်ဖိတၢ်လံၤသ့ၣ်တဖၣ်န့ၣ် ဘၣ်ဒိသံအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤယဲၢ်တီၤလၢ ကၠီညါဝၤလူ ခမရ 434 သုးတၢ်လီၢ်ကဝီၤ, တၢ်ဘူၣ်ကၠိ ခမရ 434 သုးတၢ်လီၢ်ကဝီၤ, ပၢ်ဟဲကဟံးကၠိ ခမရ 434 သုးတၢ်လီၢ်ကဝီၤ, လဲၤတိ ခလရ 19 သုးတၢ်လီၢ်ကဝီၤဒီး နးတီၣ် မီဖိကၠိ ခမရ 341 သုးတၢ်လီၢ်ကဝီၤ အပှၤသုးဖိသ့ၣ်တဖၣ်န့ၣ် လါမ့ၤအတီၢ်ပူၤ အဝဲသ့ၣ်က့ၤဂုာ်ကွံာ်အသးလၢ ခီဖီသုးတၢ်လီၢ်ကဝီၤတခီပၤ က့ၤပာ်ဖှိၣ်အသးအိၣ်ပသ့ၣ်ညါဘၣ်န့ၣ်လီၤ. ကညီဒီကလုာ်စဲဘူး KNU သုးက့ 3 ပၢလီၢ်ကဝီၤကိးညါပူၤ ချၢၣ်လွံၢ်ထူၣ်ကီၢ်ရ့ၣ် သုးမီၤစိရိၤအသုးတၢ်လီၢ်ကဝီၤသ့ၣ်တဖၣ်န့ၣ် သုးမီၤစိရိၤဟံးန့ၢ်ဆူၣ် တၢ်စိတၢ်ကမီၤဝံၤအလီၢ်ခံ ကညီဒီကလုာ်တၢ်ပူၤဖျဲးအသုးမုၢ် KNLA ပာ်ဖှိၣ်အပှၤသုးဖိသ့ၣ်တဖၣ် ဒုးနုာ်ဝဲ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤအိၣ် 17 ဖျၢၣ်ဒီး သုးမီၤစိရိၤပှၤသုးဖိတခီပၤ က့ၤမၤန့ၢ်အဝဲအဂီၢ် အဝဲသ့ၣ်ဂုာ်ကျဲးစၢးဝဲဒီး လါမ့ၤထီၣ်ခံနံၤတနံၤအတီၢ်ပူၤ ပှၤသုးဖိအဂၤ 200 ဟဲထီၣ်လၢဆီထံကီၢ်ဆၣ်တခီပၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိအသုးကျိၤဟဲထီၣ်အဆၢကတီၢ်န့ၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ် အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိဟဲထီၣ်ကျဲဒီတဘိ အပှၤသုးဖိသ့ၣ်တဖၣ်ခးစၢၤဝဲလၢ ကျိဖးဒိၣ်သ့ၣ်တဖၣ်အိၣ်အဃိ လီၢ်ကဝီၤဒူဖိသဝီဖိ အဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်ဒီး ဒူဖိသဝီဖိသ့ၣ်တဖၣ်ဘၣ်ဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤအသုးတၢ်လီၢ်ကဝီၤလၢလီၢ်ခံကတၢၢ်တဖျၢၣ်ဖဲ လဲၤဒိၣ်ကီၢ်ဆၣ် ဘီကထး သုးတၢ်လီၢ်ကဝီၤန့ၣ် KNLA ပာ်ဖှိၣ်ပှၤသုးဖိတၢ်ဒုးအဆၢကတီၢ်အခါ သုးမီၤစိရိၤပှၤသုးဖိ ခးစၢၤလီၤတၢ်လၢကျိဖးဒိၣ် အသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဒူဖိသဝီဖိသ့ၣ်တဖၣ်ဘၣ်ဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢယိၤကီၢ်စဲၣ် မဲၢ်လးကးတခီပၤ မိၢ်မဲအဝ့ၢ်အကပၤ သုးမီၤစိရိၤပှၤသုးဖိဒီး PDF ပာ်ဖှိၣ်ပှၤသုးဖိကဆူ ကၠူၤလါထီၣ် 4 သီ ဟါခီ 6 နၣ်ရံၣ်ဆၢကတီၢ် တၢ်ဒုးဆူၣ်အိၣ်ဒီး သုးမီၤစိရိၤအသုးကဘီယူၤသ့ၣ်တဖၣ်ဝ့ၤဝီၤအသးလၢ မိၢ်မဲအဝ့ၢ်ဖီခိၣ်အဃိ မိၢ်မဲအဝ့ၢ်ဖီခိၣ်ဝးအီၣ်တၢ်ဖိသ့ၣ်တဖၣ် ဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် သံတွဲကီၢ်ဆၣ် စ့ၣ်ခီအသဝီ သုးမီၤစိရိၤပှၤသုးဖိသ့ၣ်တဖၣ် ကၠူၤလါထီၣ် 4 သီ မုၢ်ဃ့ၢ်လီၤ 2 နၣ်ရံၣ်အဆၢကတီၢ် စးထီၣ်တုၤလၢဟါခီ 4 နၣ်ရံၣ်အဆၢကတီၢ် ပှၤသုးဖိဟဲတ့ၢ်လီၤမ့ၣ်ပိၢ်လၢကဘီယူၤ drone သ့ၣ်တဖၣ်တ့ၢ်လီၤဝဲမ့ၣ်ပိၢ်တကးဒံးဘၣ် မီၤၡ့လ့ထံသုးတခီပၤ ခးစၢၤလီၤတၢ်လၢကျိဖးဒိၣ်အပျဲၢ် 60 အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိတ့ၢ်လီၤမ့ၣ်ပိၢ်အဃိ စ့ၣ်ခီအသဝီဖိသ့ၣ်တဖၣ်န့ၣ် အဝဲသ့ၣ်စိာ်ဝဲတၢ်မၤတန့ၢ်ဘၣ် ဘၣ်ထီၣ်ထီၣ်ဃ့ၢ်လၢစဲးချံတနီၤဒီး သိလ့ၣ်ဆဲးကဲးတနီၤ လၢအသဝီကပိာ်ကပၤသဝီသ့ၣ်တဖၣ်အိၣ်ဒီး အဝဲသ့ၣ်အဟံၣ်အဃီသ့ၣ်တဖၣ်န့ၣ် ကွၢ်ထွဲဝဲတချုးဘၣ် ဘၣ်ပဲတြီဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် အိၣ်ဖှိၣ်ကီၢ်ဆၣ် ဝဲအသဝီ ပလဲတၢ်လီၢ်ကဝီၤ သုးမီၤစိရိၤပှၤသုးဖိယဲၢ်ဂၤ ဟဲထီၣ်ဒီးလၢ ကၠူၤလါထီၣ် 4 သီ ဂီၤခီအနၣ်ရံၣ် 10 အဆၢကတီၢ် တုၤဖဲ ပလဲတၢ်လီၢ်ကဝီၤကပၤ ကျဲကဆူးတၢ်လီၢ်ကဝီၤန့ၣ် သးဝံၤကီၢ်ရ့ၣ် သုးရ့ၣ် 3802 သုးကျိၤ 4 မွေဟောင်ပျောက်ကျား အိၣ်ဖှိၣ်ပှၤသုးဖိတၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ်သၢဂၤ ခံဂၤဘၣ်ဒိဘၣ်ထံးနးနးအိၣ်န့ၣ်လီၤ. ပလဲတၢ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိခးစၢၤတၢ်လၢစဲးလဲၣ် ကျိဖးဒိၣ်သ့ၣ်တဖၣ်တံာ်တာ် မံးနံး 20 အဃိ PDF ပှၤသုးဖိသ့ၣ်တဖၣ် ထဲဝဲကျိတဘူၣ်လၢၤဘၣ် က့ၤဂုာ်ကွံာ်အသးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ပခိၣ်ကူၣ်ကီၢ်ဆၣ်အမုၢ်လီၤနုာ် ဖီကၣ်အသဝီ သုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤန့ၣ် ကၠူၤလါထီၣ် 3 သီအနံၤ PDF ပာ်ဖှိၣ်ပှၤသုးဖိအတၢ်ခးအီၤလၢ rocket အပျဲၢ် 30 ဒီး သုးမီၤစိရိၤပှၤသုးဖိအတၢ်မဲာ်ချံအိၣ်တၢ်လီၢ်ကဝီၤ ဘၣ်ကၣ်ဒီး ဘၣ်ကၣ်အကိးညါပူၤ လီၤတဲာ်ဘၣ်ဒိဟးဂီၤကွံာ်ဒီး အပှၤသုးဖိဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ဒုးတဘျီအံၤ ပခိၣ်ကူၣ်ကီၢ်ဆၣ် PDF အဖုကရၢ သုးရ့ၣ် TR ပခိၣ်ကူၣ်ပှၤသုးဖိ ပခိၣ်ကူၣ် Underground Force ပှၤသုးဖိ တၢ်တံၢ် PKU PDF ပှၤသုးဖိ Global One ပခိၣ်ကူၣ်ပှၤသုးဖိ Young Force UG ပှၤသုးဖိ ပာ်ဖှိၣ်လီၤအသးဒုးဝဲန့ၣ်လီၤ. ကၠူၤလါထီၣ် 4 သီအနံၤ ပခိၣ်ကူၣ်ဝ့ၢ်ဖီခိၣ် သုးမုၢ် 103 ပှၤသုးဖိ ထွဲဒီးသုးသိလ့ၣ် 13 စိ အပှၤသုးဖိ 150 သုးကျိၤန့ၣ် ဖဲပခိၣ်ကူၣ်ကးမးကျဲ တၢ်လီၢ်ကဝီၤတတီၤ PDF ပှၤသုးဖိသ့ၣ်တဖၣ် အတၢ်တ့ၢ်လီၤမ့ၣ်ပိၢ်အဖျၢၣ် 50 တၢ်ဒုးအီၤအဃိ သုးမီၤစိရိၤပှၤသုးဖိအသုးကျိၤခိၣ်တဂၤဒီး ပှၤသုးဖိသံကွံာ်အဂၤ 10 ဘၣ်ဒိဘၣ်ထံး 28 ဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ပခိၣ်ကူၣ်ကးမးမၠဲၣ် ပာ်ဖှိၣ်အပှၤသုးဖိ ပခိၣ်ကူၣ်ကီၢ်ဆၣ် PDF အပှၤ အဖုကရၢနီၣ်ဂံၢ် 2 သုးရ့ၣ်ထံအါ ပခိၣ်ကူၣ်ပှၤသုးဖိဒီး Young Force UG ပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် ကၠူၤလါထီၣ် 4 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 18 ဂၤ ဝၤနုာ်တၢ်ကပီၤတဂၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.